အယကွံာ်ခံသ့ယဘၣ်, နီၢ်ကွံာ်လဲၤလဲၤနၤဒုး, နီၢ်ကွံာ်န့ၢ်ခံပူၤလဲၤလဲၤလၢ်, နီၢ်ကွံာ်န့ၢ်ခံဒၣ်, နီၢ်ကွံာ်ခံပှၢ်နီၢ်, ဂီၤနံၤနၤဟါလၢကဒီးဒီပုၢ်ဝဲၢ်ဂ့ၤ, ဂီၤနံၤဘိစကဲးသိ, ဘိစကဲးသိ နဘိလဲၤတုၤလၢထံမိၢ်ခံခီသိခံဂၤ, ဘိစကဲးမး, စကဲးအါထီၣ်သၢခိၣ်လံဘဲကဲ အဝဲဒၣ်အံၤတၢ်တခိၣ်န့ၣ် လၢယၤဘှ့ၣ်ဖီပှ့ၤန့ၣ်ယၤန့ၣ်, တၢ်သ့ၣ်နီၣ်မး ဆၢန့ၢ်ပှၤအၢတၢ်ခိၣ်, ပှၤဒိၣ်တၢ်တခိၣ်, မ့မ့ၢ်တၢ်တခိၣ်ဒီးန့ၣ် ဖဲဖဲ တံကိစတိ, တံကိစတိဒီးယၤ ယမုၢ်ဂၤလၢ USA မၤစၢၤဘၣ်မး, ကၠ့တကလးန့ၣ်, တကလးဘျဲၣ်နီၤ, အဝဲဒၣ်လၢစကဲးတခိၣ်အံၤ, ဘၣ် ပသူလၢအဝဲဒၣ်ပဟးထီၣ်လီၤဂီၢ်မး စကဲးခံခိၣ်သၢခိၣ်, လၢပကဒိတၢ်ဂီၤမူ ပကဘၣ်လၢဟံၣ်တမၤဘူၣ်ကဒံဒါဖဲအဘိယံၤ, ဘၣ်ဝဲကါသိပှ့ၤဒိၣ်ထီၣ်တၢ်စကဲးသိ, စးလီၤန့ၣ်ပှဲၤပူၤလီၤ, လွံၢ်ပူၤ, လွံၢ်ပူၤ, တကလး, ခံမး, တကလးခံမး, တကလးခံမး. စကဲးစ့ယိၤ စကဲးစ့ယိၤ ထီၣ်ကစဲဖဲန့ၣ်ဒၣ်, စကဲးစ့ယိၤ စကဲးစ့ယိၤ. ညါ ညါ ညါ. ပှၤနၢ်လံလဲၤလဲၤစကဲး, ခီၣ်ထံၣ်ကနၣ်အံၤဒီး လဲၤဆီယဲ လဲၤဆီယဲသံ. ပှၤတကျိၤဝဲဒၣ် ဒိၣ်ဖးဒိၣ်ညါဖးဆူၣ်ဝဲတကျိၤဝဲ. ဝဲလဲၤဟး ဝဲအိၣ်လၢတၢ်ပျီပူၤဒီး ကဲပှ့ၤလၢအကၠီဟံၣ်ပူၤ, အဟံၣ်အကၠီဟံၣ်အီၤဒ်လဲၣ်န့ၣ် သီဖျၢၣ်န့ၣ်, ဝဲ ကထီၣ်ဝဲန့ၣ် အထီၣ်သ့ဧါ, ထီၣ်သ့နၤ, အကၠီဒီး အကနၤ ကနၤ ကနၤဒီး, ဝဲဆူ, ဝဲဆိ, ကဆှၢဒီး, အံၤ ဂီၤနံၤနၤဟါလၢကွၢ်ဒီးနၤ ဒီပုၢ်ဒီဝဲၢ်မုၢ်ဖါတံၢ်နီၤ, တနံၤအံၤခဲအံၤယဟဲတုၤလၢဝဲဒၣ်နိရံလၢ ထံမိၢ်ခံဂၤလံ, ထံမိၢ်ခံတၢ်လီၢ် ယဟဲတုၤလၢဖိဒိၣ်ခွါသၢအိၣ်အံၤ ဝဲဒၣ် အံၤတနံၤအံၤခဲအံၤန့ၣ် အပၢ်န့ၣ်တအိၣ်ဘၣ်, အပၢ်န့ၣ်လဲၤလၢဒဲနီၤ, သူၣ်ဘှံး လဲၤကွၢ်ဖဲခံဂၤနီၤ, အိၣ်ဒဲဝဲ အဝဲအိၣ်ပာ်တ့ၢ်အဖိမုၣ်, ဖိမုၣ်ဘျီဒီး ဘၣ်ကွၢ်ထွဲဒီးအပုၢ်လွံၢ်ဂၤဒီး ပုၢ်နီၢ်ဆံးဖဲဂၤ, တၢ်ဟးသ့ဘၣ် ယၤကၠီဒိၣ်တၢ်ဘၣ်ကွၢ်ထွဲယဲ, သိနီၣ်ဝံၤဧါ, အဝံၤန့ၣ်, နဟံးဒံး, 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 နတလိၣ်လၢန့ၣ်, အဝဲဒၣ် ပမၤဘူၣ်လၢပူဖိ ယမုၢ်ဂၤဖါတံၢ်ဒီး ယမုၢ်ဂၤဖါတံၢ်ပူဖိဖိလၢဆှၢလီၤဖးန့ၣ် ယဟဲဆှၢန့ၢ်အဝဲဒၣ် ယကအါလၢနီၢ် စုဟူယပာ်န့ၢ်လီၤဟဲပာ်ပာ်နီၤ, မ့ၢ်ဒီး အဝဲ တူၢ်က့ၤလၢ အဝဲဒၣ်လၢ ပှ့ၤန့ၢ်က့ၤ တၢ်နုၢ်ထံယၤလၢနုၢ်နုၢ်အဘီဒီး ဝဲဒၣ်တဲကျၢၤန့ၣ်ပာ်ပာ်နီၤ, ဒီးအဆံဖိယၢ်ဖိအဆံကူဆံကၤလၢသီကဲးမွဲဃုပှ့ၤန့ၢ်ကီးယဲဒီးနီၤ, နစ့ၢ်ကီးနဘၣ်ပှ့ၤဆံကၤယဲ နမုၢ်နဖိလံဒီးနီၤ ဘၣ်မၤနၤခါဖိနၤခါနံၤဖိနီၤယဲနီၤ, အဝဲဒၣ်ပမၤစၢၤဒၣ် တၢတဂၤန့ၣ် ကဲဝဲဒၣ် ပှၤမၤစၢၤဖိဒိၣ်ခွါသၢဂၤန့ၣ်, တၢတဂၤန့ၣ် မံၤလၢဒါဖိ အဝဲဒၣ်ကိးလၢမုၢ်ဂၤတၢ်ဟဲဝံမိၢ်နီၤ အိၣ်လၢ USA ဝဲဒၣ်လ့ခၢၣ်န့ၣ်, လၢ USA လ့ခၢၣ်န့ၣ် အဝဲဒၣ်န့ၣ် အဆၢလီၤစ့ခဲလၢာ်ခဲဆ့န့ၣ် 1,460,000 နီၤ, အဝဲဒၣ် 1,460,000, မ့မ့ၢ်လၢယဂီၢ်န့ၣ် 3 မၢ တဲဝဲဒၣ်လၢပှၤလၢ ဒီပုၢ်ဝဲၢ်သၢဂၤအဂီၢ်န့ၣ် ဝဲဒၣ် အိၣ်ဒီးဝဲဒၣ် 74,600,000 နီၤ, 74,600,000 န့ၣ် ဟဲကလဲၤန့ၢ်ဝဲဒၣ် 5,460,000 နီၤ, 5,460,000 နီၤ တခါနီၤ, တခါအံၤနီၤ 5,460,000, အဝဲဒၣ် အမံၤဝဲဒၣ်လၢမုၢ်ဂၤတၢ်ဟဲဝံမိၢ်နီၤ, အဝဲဒၣ် နီၢ်တၢ်ဟဲဝံမိၢ်နီၤ, အိၣ်လၢ USA လ့ခၢၣ်နီၤ, အဝဲမၤဟ့ၣ်လီၤဝဲဒၣ် ဖိဒိၣ်ခွါသၢဂၤန့ၣ် ဝဲဒၣ် လၢကယိၤ လၢကပျီန့ၣ် 5,460,000 နီၤ, တဘ့ၣ်နီၤ တဘ့ၣ်နီၤ, ကဲဝဲမုၢ်ဂၤတၢ်ဟဲဝံမိၢ်နီၤ, နၢ်ဟူဧါ, နၢ်ဟူဧါ, နတဲနဖိသၣ်မုၣ်ပှဲၤလဲၣ်, ခံဂၤ, နီၢ်မံၤညၣ်အီၤ, ကျီညၣ်အီၤ, အဝဲ တဘ့ၣ်နီၤ, တဘ့ၣ်ဖီၣ်ခါဘၣ်စၢၤနီၤ, ခံဂၤတဂၤဒီးန့ၣ်န့ၣ် ကၠီမီၤလူၤနီၤ, ကၠီမီၤလူၤ, အအိၣ်လၢ New Zealand နီၤ, အဆၢလီၤစ့ခဲလၢာ် 1,470,000 တဲဝဲဒၣ်လၢယဂီၢ်န့ၣ် 2 မၢတၢ်ဒၣ်ကဲဂီၢ်တၢ်ဒၣ်, လၢအဝဲဒၣ်ဒ့မုၣ်ဖိလၢအဝဲဒၣ်အိၣ်လၢနဘိဖဲအဝၤလဲၤတၢ်မ့ၢ်ညါအိၣ်လၢပှၤဂၤန့ၣ် 3 မၢဒီး အဝဲဒၣ်ပှ့ၤန့ၢ်ဖိဒိၣ်ခွါစုသၢဖျၢၣ် တဲဝဲဒၣ်အံၤစုသၢဖျၢၣ်နီၤ, စုသၢဖျၢၣ် ဘၣ်န့ၣ်ဒီး အဝဲဒၣ်စုသၢဖျၢၣ်တဂၤန့ၣ်တကလီၢ်နီၤ, အံၤစုသၢကလီၢ်နီၤ, အံၤစုသၢကလီၢ်တဂၤတကလီၢ်အံၤ, စုသၢကလီၢ်နီၤ, အံၤတဂၤတကလီၢ်န့ၣ် တဂၤတကလီၢ် တကလီၢ်န့ၣ်သၢကလီၢ်နီၤ, ဘၣ်န့ၣ် အဝဲဒၣ်စ့လၢအိၣ်တ့ၢ်ဆၢန့ၣ် မၤစၢၤဝဲဟံၣ်ဖိဃီဖိခံဖျၢၣ်ဒီးနီၤ, ယဝဲဒၣ် ကၠီမီၤလူၤနီၤ အိၣ်လၢ New Zealand အဝဲ စ့လၢအိၣ်တ့ၢ်န့ၣ် မၤစၢၤဒီးဟံၣ်ဖိဃီဖိခံဖျၢၣ်ဒီးနီၤ, ယစုသၢဖျၢၣ်ယဲပှ့ၤ, ဘၣ်န့ၣ် စ့တဂၤတကလီၢ်တဂၤတကလီၢ်နီၤ ယဲန့ၣ်နီၤ အံၤနီၤ, ဘၣ်ဃးဘၣ်စၢၤယဲန့ၣ်တဘ့ၣ်ဒီး မ့မ့ၢ်လၢမုၢ်ဂၤ ကၠိၤလံဖီမိၢ် အအိၣ်လၢ Australia, မုၢ်ဂၤကၠိၤလံဖီမိၢ်လၢ Australia အဟ့ၣ်လီၤအဝဲဒၣ် စ့န့ၣ် အဝဲဒၣ်လဲၤ ယလဲၤဟံးလၢဘဲကျိးန့ၣ် 5 မၢ, ဟ့ၣ်လီၤတၢ်လဲၤတၢ်က့ၤအဂီၢ်န့ၣ် 1 မၢ, တဲဝဲဒၣ်လၢဒီပုၢ်ဝဲၢ်သၢဂၤအဂီၢ်န့ၣ် 4 မၢ, လဲၤဝဲဒၣ်သၢကလီၢ် 12,000 နီၤ, သၢကလီၢ် 12,000 နီၤ, သၢကလီၢ် 12,000 နီၤ, သၢကလီၢ် 12,000 တဘ့ၣ်နီၤ, တဘ့ၣ်နီၤ, လံာ်က့ဘ့ၣ်ဆူဝဲလၢဟီဒီး တံၤထီဒီး ယလီၢ်ခံကတၢၢ်န့ၣ် ကဲဝဲဒၣ် ယနမုၢ်ဝဲ ဆိ နမုၢ်ဂၤ ဖိဟရ့မိၢ်နီၤ, အအိၣ်လၢ Canada နီၤ, အဝဲဆှၢလီၤန့ၢ်နၤစ့ 1,000 လၢကယိၤညါဒီး အဆှၢလီၤစ့ခဲလၢာ်ခဲဆ့န့ၣ် 17,916 ဘးနီၤ, အဝဲဒၣ်လၢအဝဲ လၢနဒီပုၢ်ဝဲၢ်သၢဂၤအဂီၢ်န့ၣ်ဆိ ဆှၢန့ၢ် 1,000 နီၤ, အဝဲဒၣ် ဝဲ လၢ 5 မၢလဲၤဟ့ၣ် ဒ့မုၣ်ဖိလၢအဝၤအိၣ်တၢ်မ့ၢ်ယါတဂၤန့ၣ်နီၤ, တအိၣ်လၢၤဘၣ်တၢ်မ့ၢ်ယါဂၤန့ၣ် အိၣ်ဒီးကွၢ်ထွဲဒီးဖိခံဂၤန့ၣ်, လၢယဂီၢ်န့ၣ် 29,916 ဘးလံ တၢ်ဟးတၢ်က့ၤအဂီၢ်နီၤ, ယ 1,000 နီၤ, ဝဲဒၣ်ယမုၢ်ဂၤ ဖိဟရ့မိၢ် အိၣ်လၢ Canada နီၤ, ယတၢ်မၤဘူၣ်တုၤလီၤလံ, လၢစ့ 1,000 နီၤ, ပှဲၤပှဲၤလီၤ တဆံယၤထိလး, မ့ၢ်လၢ တၢ ခံ သၢ လွံၢ် ယဲၢ် ဃု နွံ ဃိး 10 နီၤ, အဝဲဒၣ် 1,000 နီၤ ယဲနီၤ အံၤ လံာ်ဒၢဖျၢၣ်ဘၣ်မနုၤဃိလဲၣ် ယလိၣ်ဘၣ်ဒံးမး အဃိန့ၣ် ယဘၣ်က့ၤကၠီး, အဝဲဒၣ်ယဘၣ်က့ၤဟ့ၣ်ဒုးဝဲညီအိၣ်လၢခံဂၤဒဲး အဃိန့ၣ် နတပာ်န့ၢ်ပၢ်ပၢ်နီၤ, အဝဲ ပၢ် အဝဲ ပာ်ဃာ်နပာ်နီၤ, ဘၣ်ဒီးလၢဟဲက့ၤ ဘၣ်န့ၣ်န့ၣ် အဝဲဒၣ်ယနီၢ် အဝဲဒၣ်နမုၢ်ဂၤ စံးဘျုးက့ၤနမုၢ်ဂၤန့ၣ် ဖါတံၢ်ဒီးနကၠီနနီၢ်လၢ တဲဘျုးတၢ်ဖိအဒိၣ်ဒ်ယၤန့ၣ်, တၢ်ဘျုးတၢ်ဖှိၣ်န့ၣ်နီၤ. တၢ်ဘျုး သုမ့ၢ်စ့ၢ် သုဝဲသ့ၣ်တဖၣ်, တၢ်ဘျုးဒိၣ်မး. ယနီၢ်အံၤ အနီၢ်ဘၣ်ကွၢ်ထွဲ အပၢ်တအိၣ်အလီၢ်န့ၣ် အနီၢ်န့ၣ် ဘၣ်ကွၢ်ထွဲတၢ်မး, အဃိန့ၣ် လၢကဲမူခိၣ်စးတဂၤအဃိန့ၣ် ဖးနးယၤယံၤအဃိန့ၣ် အကဲဖိသၣ်နီၢ်ဆိလီၤအံၤ, တၢ်ဖီအီၣ်တ့ၤအီၣ် တၢ်ကဆှဲကဆှီခဲလၢာ်ခဲဆ့န့ၣ် အဝဲအါလၢအနီၢ်တဂၤစုပူၤခဲလၢာ်လီၤအဃိန့ၣ်နီၤ, အဝဲမိၣ်သးလဲၤဘၣ်သးဘီကိးလဲၤတသ့ယံၤဘၣ် တၢ်ဘၣ်ကွၢ်ထွဲအပုၢ်ဝဲၢ် မ့ၢ်ဟးတူၢ်ငါယံၤဘၣ်ကါန့ၣ်နီၤ ဟးတူၢ်ငါသ့စ့ၢ်ကီးဘၣ်, ဘၣ်ကွၢ်ထွဲအပုၢ်ဝဲၢ် အဃိန့ၣ် အတၢ်တဂၤဂၤဒၣ် တၢ်ဟးဒီးသ့က့ၤတသ့နီတဂၤနီၤ, ပာ်သးမုၢ်ဆိယဲနီၤ, ယဲဘၣ်နီတမံၤဘၣ်နီၤ မုၢ်ဂၤနဖါတံၢ်အဲၣ်နၤဒီဒူၣ်နီၤနီၤ, တၢ်မ့ၢ်ဝဲဒၣ်အကစၢ် ဘၣ်ကွၢ်ထွဲဒၣ်နၤယံၤ ဘၣ်မနုၤအဃိလဲၣ်, အဝဲဒၣ်လၢ အမိၢ်တအိၣ်ဘၣ်လီၢ်န့ၣ် အပၢ် ဘၣ်ဖံးဘၣ်မၤအီၤ ဘၣ်လုၢ်အီၣ်အဒံၣ်အဖိအီၤဒီး ဘၣ်လဲၤလၢကၠီၣ်တဲနီၤ, အံၤအကဲဖိသၣ်သူၣ်ဘၣ်သးစၢ်တဂၤလီၤအဃိန့ၣ် အဝဲ လၢ မိၢ်ခၢၣ်စးန့ၣ် ကွၢ်ဘၣ်ကွၢ်ထွဲက့ၤအပုၢ်သၢဂၤဒီး လွံၢ်ဂၤ ဘၣ်တကးဒံးဘၣ်, ဒီးဖီတ့ၤအီၣ်ပၠး လၢဟံၣ်ပူၤဃီပူၤခဲလၢာ်ခဲဆ့န့ၣ် ဆိဝဲနီၤ, အဃိန့ၣ် ဖးတၢ်ဖးဒိၣ်ညါ, အဃိန့ၣ် တဲဝဲဒၣ် ဒိၣ်မုၢ်တဲထီၣ်လီၤမး, ဝဲဒၣ်သးလီၤမး, အဃိန့ၣ် တၢ်ဘျုးတၢ်ဖှိၣ်ဖးဒိၣ် မုၢ်ဂၤဖါတံၢ်ပုၢ်ဖိဝဲၢ်ဖိလၢမၤစၢၤတၢ်တဖၣ်န့ၣ် တဲဝဲဒၣ်မၤဆိၣ်ဂ့ၤသုနီၤ, မၤဆိၣ်ဂ့ၤသု တဲဒ် တဲမၤဆိၣ်ဂ့ၤယၤန့ၣ်, မၤဆိၣ်ဂ့ၤသုကွၢ်က့ၤ တၢ်ဘျုးဒိၣ်မး, ဝဲ ဆိ နသးခုယၤ, သးခုထဲလီၤ, သးခုဖးဒိၣ်ဧါ, နသးခုဧါ, သးခုယၤဒ်ဒ်, နီၢ်မ့ၢ်ဝံၤလံဧါ, ဒ်နီၢ်မ့ၢ်ဝံၤလံဧါ, နီၢ်မ့ၢ်ဝံၤဒံးဧါ, နီၢ်မ့ၢ်ဝံၤလံဧါ, နီၢ်မ့ၢ်ညၣ်ဧါ, ဆီညၣ်ဧါ, ဆီညၣ်ဧါ, နီၢ်မ့ၢ်တဆီညၣ်ဧါ, ကျီညၣ်ဧါ, အီၣ်မ့ၢ်တကျီညၣ်ဧါ, လဲၤလဲၤလီၤ, အဃိန့ၣ်အနီၢ်န့ၣ် ကဲပိာ် ကဲဒၣ် မ့ၢ်ကဲအမိၢ်ဂီၢ်ညါမး မ့ၢ်တဲတၢ်န့ၣ်မး, အကဲဖိသၣ်ဖိနီၢ်ဆိလီၤနီၢ်ကီၢ်န့ၣ်, မ့မ့ၢ်ပှၤဒီး ပအိၣ် 10, 40, 16 ပမိၢ်မၢပှၤ ဘၣ်ကျၢၤပှၤထံၣ်ဒဲးဘၣ်, ဆိနီၤ, ယမိၢ်သံခါန့ၣ် န့ၢ် 4 သီလီၤနီၤ, နသုန့ၣ်ယၤန့ၣ် ဘၣ်မနုၤဃိန့ၣ် နကဲဒၣ် နဘၣ်ကွၢ်ထွဲက့ၤနပုၢ်သၢဂၤယၤ နကဲ အကၠီနီၤ, ယကၠီဝဲကိနီၤ, အဃိန့ၣ် အနီၢ်နီၢ်နဟဲက့ၤယၤ ဘၣ်လဲၣ်, အဝဲမၤကွၢ်ထွဲနီၤ, တၢ်န့ၣ်ဟံၣ်ဖိဃီဖိအိၣ်တဂၤမးန့ၣ် ဖးတၢ်ဖးဒိၣ်လံ တၢ်အိၣ်ဂၤသၢဂၤ, အလၢကွၢ်ဒီးဆိ အဝဲအံၤနီၤ ဆိအံၤနီၤ အဝဲဒၣ် နတံၤမီၤလူၤပှ့ၤန့ၣ် စံးတဖျၢၣ်လဲၣ်ဆိ, စၢၤစၢၤစၢၤ မံလၢစၢၤပူၤနီၤ ဘျီဟဲနီၤ, တဖျၢၣ်နီၤ, တဲတၢ်ဘျုးဒ်ဆိ, ဆိ, ဆိတၢ်ဘျုးဒ်, တၢ်ဘျုးတံတံဒ်, တနၤနၤတဖျၢၣ်ကနီၤအံၤ တဲတၢ်ဘျုးလံ, တဲတၢ်ဘျုးလံ, အုၣ်ဒဲ အုၣ်ဒဲ, တၢ်ညၣ်ကထီၣ်မး, တၢ်ညၣ်ကထီၣ်ပၠးလီၤတနီၤလၢလံဝဲ, နီၢ်ထံ, ကသံၣ်ဧါ, နပူၤန့ၣ်ကသံၣ်ဝဲလဲၣ်, အံၤနီၤတဖျၢၣ်စ့ၢ်ကီးနီၤ မံလၢစၢၤပူၤနီၤ တံတံပှ့ၤန့ၢ်နၤနီၤ တဖျၢၣ်တဖျၢၣ်နီၤ, တၢ်ဘျုးဒ်, တၢ်ဘျုးဒ်, တဲဘၣ်ဘၣ် တဲဘၣ်ဘၣ်, တၢ်ညၣ်ကထီၣ် တၢ်ညၣ်ကထီၣ် ဒီးအဃ့အီၣ်ကသံၣ်မး တၢ်မၤတကဲဘၣ်, အဃိန့ၣ် အဝဲတနီၤလံ, အပှ့ၤနီၤလၢတၢ် ဆါတံၢ်န့ၣ် မ့ၢ်ကြၢးကၠီနီၤ ဆါတံၢ်ဖျၢၣ်ဖျၢၣ်နီၤ, တၢ်နုၢ်ထံနီၤလံနီၤ, အဝဲတၢ် အပၢ်တအိၣ်ဝဲ အပၢ်အိၣ်လၢဒဲဘီ, တၢ်သၢဂၤလွံၢ်ဂၤနီၤ, ဘၣ်ထီၣ်ကၠိမုၢ်ဂၤန့ၣ်, အတၢ်န့ၣ် ဒီပုၢ်ဝဲၢ်ဘျုးဂၤယဲယဲနီၤ, ဖဲန့ၣ် ပုၢ်ဖိဝဲၢ်ဖိ တဖၣ်ခါအံၤနီၤ တဖၣ်န့ၣ်ဘျုးဒီးနီၤ, ယပုၢ်ဝဲၢ်ဖိ ပုၢ်ဖိမုၣ်ဖါတံၢ်လၢမၤစၢၤတဖၣ်န့ၣ်နီၤ တၢ်ဘျုးအဃိဖးဒိၣ်လီၤ. တနံၤအံၤယဲတုၤဖဲဖဲအံၤနီၤ ဘျီကၠိဖိယကလဲၤလၢထံလၢဃီသီခံနီၤ, ယဆၢန့ၣ် တၢ်မၤဘူၣ်တခါဒီး ယကအးလီၤတံၢ်ဆိလၢအဝဲဒၣ် ယဖိဒိၣ်မုၣ်နီၤ, မ့ၢ်ဘီန့ၣ် အဝဲဒၣ် ကဟ့ၣ်လီၤဝဲဒၣ်ပၢ် မ့မ့ၢ်အဝဲဒၣ် အက့ၤဟံၣ်ခိၣ်သ့လံမးနီၤ, အတၢ်ကွၢ်ကွၢ်ထွဲအပုၢ် သၢဂၤလွံၢ်ဂၤမးမးဒီး အဃိန့ၣ် ဖီတ့ၢ်အီၤမူကီး ဘုကၠီၤသၢပၢ် အဃိန့ၣ် ဖးနၤညါ ကမိၣ်သးထီၣ်ကၠိထီၣ်ကၠိဘၣ်ဘၣ်, မိၣ်သးဟးနာ်က့ၤ မိၣ်သးဟးလိာ်ကွဲလၢမူကျါကီးကျါတၢ်ဝဲဖိသၣ်ဝဲအံၤ ညါဘီန့ၣ် နီၢ်ဝဲန့ၣ် 15 နံၣ်န့ၣ် မိၣ်သးဟးလိာ်ကွဲအံၤ ဟးလိာ်ကွဲအီၤဘၣ် ဘၣ်ကွၢ်ဖိသၣ်ဝဲဒၣ်ပုၢ်အဒၣ်ကၠီသၢဂၤအံၤ, မိၣ်သးလဲၤလၢဖၠၣ်လဲၤကျဲယဘၣ်, ဖးတၢ်ဖးဒု ဖးတၢ်ဖးဒုဒၣ်အံၤနီၤ. တၢ်ဘျုးဖိမုၣ်ဖါတံၢ်ဖိလၢမၤစၢၤတၢ်တဖၣ်လၢဟ့ၣ်ဂံၢ်ဘါနီၤ, ဆိၣ်ဂ့ၤသုမၤန့ၢ်အီၣ်ကဲပဒုၣ်ပဒါကွၢ်ဒဲးနီၤ, တၢ်ထံၣ်တၢ်ကၠီကစၢ်ကစၢ်ကလိကစၢ်သ့ၣ်ကစၢ်ဝၣ်ကစၢ်ကွၢ်လီၤသုနီၤ, မၤန့ၢ်အီၣ်ကဲပဒုၣ်ပဒါပူၤဖျဲးမုၢ်ကီၤလံၢ်တၢ်လၢပဆီတၢ်ခိၣ်ကၠူကနဲၣ်ကလုာ်ကလုာ်နီၤ, ကိးဂၤဒဲးတၢ်ဘျုးလီၤဝဲ, တၢ်ဘျုး, တၢ်ဘျုးဒိၣ်မးနီၤ, တဲတၢ်ဘျုးထံၣ်နၤယဲန့ၣ်, တၢ်ဘျုးဒိၣ်မး, တၢ်ဘျုးနီၤ, တၢ်ဘျုးမၤဆိၣ်ဂ့ၤအမ့ၢ် တၢ်ဘျုးနီၤ, တၢ်ဘျုး, ဘျုး, ကီမီၢ်လံ, တုၤန့ၣ်ဘၣ်စၢၤ ဝဲတုၤ, အပျံၤ, မ့ၢ်အထိၣ်မ့ၢ်ထံဧါ, ဒီးဝဲမုၢ်ဖါတံၢ်တၢ်ညါထီၣ်တၢ် အီၣ်မ့ၢ်လဲၣ် အီၣ်မ့ၢ်လဲၣ် ဆိ အီထံအီထံ, အီထံကွံာ်ဒၣ် အီထံကွံာ်ဒၣ်, တၢ်အီသံးအီသ့မးနီၤ, အီလီၤကွံာ်အီလံ, လၢပၢ်လၢပၢ်, အဝဲ တၢ်နၢ် ဒ်မုၢ်တဂၤလၢကွၢ်ထွဲမးမးသံဝဲန့ၣ်, အံၤဆိ, ဆိလၢတၢ်ဆိအံၤ, တၢ်မဲာ်ချံထံၣ်လီၤယဘၣ်နီၤ, ကွၢ်မ့ၢ်တူၢ်ဂ့ၤမးနီၤ, ကွၢ်, မ့ၢ်ဆိက့ၤဟးဂီၤဧါ, ယကအီၣ်ကိၢ်ယဲဒီး ကအီၣ်ကဲဒီး ဟံးလီၤအီၣ်ကဲလီၤ, ဖီနီၢ်နီၢ်တဘိဒီး အအိၣ်ဆူၣ်တဘၣ် အိၣ်ဆူၣ်ဘၣ်မံနီၤ, မ့ၢ်မၤနၤယၣ်တဘ့ၣ်နီၤ, အကီၢ်ပူၤဝံၣ်ဘၣ်ဒီး, ဖျါဖှဲး ဖျါဖှဲး, အဘျုးဘျါဒီး ယါအီၣ်ဝံၤလီၤ တၢ်လီၤအံၤ တၢ်လၢဃီသီခံဒီး ပှၤခါနကဲဂ့ၤန့ၣ်နီၤ, ကယိၤ ကယိၤန့ၣ် လဲၤခဲကီးနီၤ. လၢဘိ လၢအိၣ်ဒံး အိၣ်ဒံး အိၣ်ဒံး, အံၤအီၣ်ဆီပှ့ၤ အီၣ်ဆီပှ့ၤ. တၢ်ဘျုးလီၤ ပုၢ်ဝဲၢ်ဖိ ပုၢ်ဝဲၢ်မုၢ်ဖါတံၢ် သုကွၢ်က့ၤတၢ်မူဟ့ၣ်ဂံၢ်ဘါတကးဒံးဘၣ် သုဆၢဒုးအီၣ်က့ၤ ဖိဒုဝဲဒၣ် ယဖိဒိၣ်သၢဂၤ ကိၣ်ဖိနီၢ်ဖိပှ့ၤအဃိန့ၣ် ကစၢ်ဆိၣ်ဂ့ၤသုကိးဂၤဒဲးနီၤ. တၢ်ဘျုး. ဖျဲၣ်, တၢ်ကရၢကရိမၤစၢၤနီၤ, အမုၢ်ဖါတံၢ်လၢထံဂုၤကီၢ်ဂၤအိၣ်နီၤအံၤနီၤ. ရၢဂ့ၤကၠီကဒီးလီၤခံဂၤတဲ. ဆူဒူခီၣ်ဒိၣ်ပူၤလီၤ. ဘၣ်ကွၢ်ကွၢ်ဆံးကီးဒံးလီၤဒဲး. နတဲဘၣ်ကွၢ်အ့ၣ်ကွၢ်ဆံးဘၣ်ကွံာ်ဒီးခံလၢကၠီန့ၣ်နီၤ. နတဲဒုး နကွံာ်ခံသ့လံဧါန့ၣ်, အ့ၣ်ဆၣ်ကွံာ်ခံသ့လံဧါ, တဲနီၤ, မ့ၢ်လၢကးကီဧါ, သ့နီၣ်ဂၤဘၣ်နီၤ, အ့ၣ်ဆၣ်ကွံာ်ခံသ့ယဘၣ်, နီၣ်ကွံာ်လဲၤလဲၤနၤဒုး, နီၣ်ကွံာ်န့ၢ်ခံပူၤလဲၤလဲၤလၢ်, နီၣ်ကွံာ်န့ၢ်ခံဒၣ်, နီၣ်ကွံာ်ခံပှၢ်နီၣ်ဖးကနီၤ, ဒုးဝဲ တၢ်မူသးလဲၤလၢပတီၢ်လၢဖၠါဘၣ်လဲၤချုးဘၣ်ဒဲးနီၤ, မူသးဟးမုၢ်ကီးဟးဟးကျ့ဘၣ်န့ၣ်. ဒဲးနီၣ်ကွံာ်န့ၢ်ခံနီၤ, နဖိသၣ်ခွါနီၣ်ကွံာ်ခံလၢမးနီၤ, ခးဃ့ခးဃ့နီၤ ဘၣ်ပတညါတၢ်အံၤ. ပှၤအံၤကိၢ်ဟဲအံၤနီၤ မ့ၢ်လၢမ့ၢ်နီၢ်နီၢ်လဲၤပှ့ၤအသီနီၤ, နီၤ. ဖိသၣ်မုၣ်အိၣ်လံယၤ, အိၣ်လံယဲ, ကီၤလၤမုၣ်ပှၢ်ဟဲဆါလၢန့ၣ်ဟီအသိး. တထံၣ်ဝဲဘၣ်နီၤ, တမၤတဂ့ၤ ပစကဲးဘၣ်ဘ့ၣ်အကုၢ် မ့ၢ်ဘ့ၣ်ကုၢ်ဝဲဒၣ်ဝဲဟးဝဲ, ဝဲဘၣ်ထံးဘၣ်ထးဘၣ်ဟးကျဲဝဲ. နတၢ်န့ၣ် ဝဲဒၣ်ဖဲဖဲ နတၢ်ပူၤဆူနတၢ်ဝဲဒၣ် အ့ၣ်ဝံထီလံဒီးနီၤ, မ့ၢ်မၤလၢအံသးဖျၢၣ်နီၤ, အ့ၣ်ဆၣ်အံသးပူၤသ့ဝဲဒၣ်နီၤ, နတၢ်တၢ်, မ့ၢ်သးယပုၢ်ကါခီၣ်လၢကွံလၢသၢနီၤ, အဝဲ အ့ၣ်ဆၣ်သ့ဂုာ်ခံသ့မး, အဝဲတၢ်ခံဂၤသၢဂၤဒၣ် စုဆိၣ်ခီၣ်ဆိၣ်လီၤ, အ့ၣ်ဆၣ်တသ့ဒီး နီၢ်ဘၣ်ကွံာ်ခံလဲၤလိာ်, မ့ၢ်ဧါ. နဖီမ့ၢ်မလီၤယဲ, ဖီမ့ၢ်လီၤယဲ, ညၣ်နီၤ, မိၢ်ပာ်လၢဒီးဘၢဖိကါဖိ, လၢကၢနီၤ. ဘၣ်ပှ့ၤန့ၣ် ပဲနိၣ်သဲးနီၤ, ပှ့ၤန့ၣ်ပဲနိၣ်တဲသဲး.